ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ် တနံၤညါန့ၣ်နီၤ က update အါထီၣ်န့ၢ်သုတၢ်ကစီၣ်ဖိတယုၢ်နီၤ ဘၣ်ဃးလၢသုးရ့ၣ်ခွံတကပၤနီၤ လၢသုးက့သၢတကပၤန့ၣ်နီၤ ပသုးက့ဟ့ၣ်လီၤသး လွံၢ်ဂၤအဂ့ၢ်ဖုၣ်ကိာ်မ့ၢ်နီၤ. တၢ်ကွဲးတခါအံၤဒုန့ၣ် တၢ်ကွဲးကဒါက့ၤအီၤလၢ KIC တၢ်ကစီၣ်မ့ၢ်နီၤ. နာ်က့တၢ်ဂ့ၢ်ခိၣ်တီလၢ KIC ကွဲးန့ၣ်မ့ၢ်ဝဲဒၣ်နီၤ ပယီၤသုးလွံၢ်ဂၤ ဟဲဟ့ၣ်လီၤအသးလၢ KNLA သုးရ့ၣ်ခွံအစုပူၤ ဟဲစိာ်ဃုာ်ဒီးတၢ်စုကဝဲၤသ့ၣ်တဖၣ်န့ၣ်လီၤ. ဒီးတၢ်ဂ့ၢ်လၢအကွဲးန့ၣ်မ့ၢ်ဝဲဒၣ် KNU ကီၢ်သူလ့ၤတၢ်ပၢ ချၢၣ်လွံၢ်ထူၣ်ကီၢ်ရ့ၣ် သုးက့သၢဟီၣ်ကဝီၤ လၢဒိၣ်ကီၢ်ဆၣ်အပူၤဖဲအပူၤကွံာ် လါဖ့ၤဘြူၤအါရံၤ 4 သီအနံၤ ပယီၤသုးအပှၤလွံၢ်ဂၤ ဟဲဟ့ၣ်လီၤအသးဃုာ်ဒီးတၢ်စုကဝဲၤသ့ၣ်တဖၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ခွံအအိၣ်အဂ့ၢ် ချၢၣ်လွံၢ်ထူၣ်ကီၢ်ရ့ၣ်လၢဒိၣ်ကီၢ်ဆၣ် အပှၤကတိၤတၢ်ပၢ စံးဘၣ်ဝဲဒၣ် KIC တၢ်ကစီၣ်သန့န့ၣ်လီၤ. လၢန့ၣ်အမဲာ်ညါပယီၤသုးအပှၤဖိလၢ ဟဲက့ၤဟ့ၣ်လီၤအသးလွံၢ်ဂၤအံၤ မ့ၢ်ဝဲ ညီညီလွင်, ကိုမြင့်ဝင်း, မျိုးမြင့်သန်း, စော်အေးဖြိုး သ့ၣ်တဖၣ်ဒီး အဝဲသ့ၣ်အံၤအခီၣ်ထံး ပယီၤသုးကီၣ်ကး ဖီၣ်န့ၢ်ဆူၣ်အဝဲသ့ၣ်ပီၣ်တၢ်ဝံၤ ဘၣ်တၢ်မၢန့ၢ်ဆူၣ်နုာ်လီၤလၢ သုးပူၤဒ်အံၤလီၤအဂ့ၢ် အဝဲသ့ၣ်အံၤ ဟဲလီၤဘၣ်မူဘၣ်ဒါဖဲ ပယီၤသုးခီၣ်ချ့သုးရ့ၣ် ခလရ 584 သုးရ့ၣ်အပူၤလီၤအဂ့ၢ် လၢဒိၣ်ကီၢ်ဆၣ် ပှၤကတိၤတၢ်ပၢပဒိၣ်စီၤဝါမုၢ်စံးဝဲဒၣ်ဒ်အံၤန့ၣ်လီၤ. ဘၣ်ထွဲဒီး ဒုၣ်ဒါဟဲဟ့ၣ်လီၤအသးလၢ ပဟီၣ်ကဝီၤအပူၤလွံၢ်ဂၤအံၤန့ၣ် မ့ၢ်ဝဲဒၣ် ခလရ 584 အသုးလီၤ. သုးဖိလွံၢ်ဂၤအံၤန့ၣ် မ့ၢ်ဝဲ ပှၤလၢအိၣ်လီၢ်ယံၤသ့ၣ်တဖၣ် အိၣ်ဝဲလၢဝ့ၢ်တကူၣ်ပသံၣ်မီၤနီၤ, ဒီးခီဖျိလၢဒုၣ်ဒါတၢ်ရဲၣ်တၢ်ကျဲၤလၢအမ့ၢ်ဝဲ ကမျၢၢ်တၢ်ဘၣ်ကဲသုးသဲစး တၢ်ဘျၢအဃိ လၢတၢ်ဃုဖံးဃုမၤ တၢ်လဲၤတၢ်က့ၤအဖီခိၣ်န့ၣ် ဘၣ်တၢ်ဖီၣ်န့ၢ်အဝဲသ့ၣ်မ့ၢ်နီၤ. မ့ၢ်လၢတၢ်ဖီၣ်ဃံးအဝဲသ့ၣ်အဃိ ဘၣ်နုာ်လီၤကဲဝဲဒၣ်သုးဒ်အံၤဒီး ဟဲလီၤဘၣ်မူဘၣ်ဒါဝဲဒၣ်ဖဲ တိၤသ့ၣ်ဖူဒီး ဘီကထၣ်အဘၢၣ်စၢၤ သိလ့ၣ်ကျဲမုၢ်ပူၤဖဲန့ၣ်န့ၣ်လီၤ. ဟဲဟ့ၣ်လီၤသးပၣ်ဃုာ်ဒီးတၢ်စုကဝဲၤလီၤ. အဂ့ၢ်န့ၣ် စံးဘၣ်ဝဲဒၣ် KIC တၢ်ကစီၣ်န့ၣ်လီၤ. ပယီၤသုးဖိလွံၢ်ဂၤလၢ ဟဲက့ၤဟ့ၣ်လီၤသးလၢ KNLA သုးရ့ၣ်ခွံအစုပူၤအံၤ ဟဲက့ၤစိာ်ဃုာ်ဝဲဒီးတၢ်စုကဝဲၤဒ်အမ့ၢ်ဝဲဒၣ်ကျိ MA4 တခိၣ်, MA1 ခံခိၣ်, ကျိချံ 75 ဖျၢၣ်ဒီး ကျိစၢ်ဒၢသၢဘ့ၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ခီဖျိဟဲက့ၤစိာ်ဃုာ်ဝဲတၢ်စုကဝဲၤ ကျိချံပှၤသၣ်သ့ၣ်တဖၣ်အံၤအဃိ KNLA သုးရ့ၣ်ခွံ ဟ့ၣ်လၤဟ့ၣ်ကပီၤအဝဲသ့ၣ်လၢကျိၣ်စ့တဂၤစုာ်စုာ်န့ၣ် အကလီၢ် 10 ကး အဂ့ၢ်န့ၣ် စံးဝဲဒၣ်န့ၣ်လီၤ. ပှၤသုးဖိလၢအဟဲဟ့ၣ်လီၤအသးသ့ၣ်တဖၣ်အံၤ ဒ်သုးတၢ်သိၣ်တၢ်သီတၢ်ဘျၢ တၢ်မၤကျဲအိၣ်ဝဲအသိးန့ၣ် တၢ်တူၢ်လိာ်အဝဲသ့ၣ် တၢ်အံးထွဲကွၢ်ထွဲအဝဲသ့ၣ် ဂ့ၤဂ့ၤဘၣ်ဘၣ်ဒီး ဒ်န့ၣ်အသိးပယီၤသုးဖိလၢ မ့ၢ်တအဲၣ်ဒိးကဲလၢာ်သုးသ့ၣ်တဖၣ်မ့ၢ်ဂ့ၤ, မ့ၢ်အဲၣ်ဒိးဟဲက့ၤဟ့ၣ်လီၤအသးတဖၣ်မ့ၢ်ဂ့ၤ, တၢ်အိၣ်ဒီးတၢ်တူၢ်လိာ်မုာ်အဝဲသ့ၣ်ထီဘိလီၤအဂ့ၢ် ပဒိၣ်စီၤဝါမုၢ် တဲဒုးသ့ၣ်ညါအါထီၣ်ဝဲဒၣ်န့ၣ်လီၤ. မ့ၢ်ဘၣ်ကွၢ်က့ၤဖဲအပူၤကွံာ်စးသီအတီၢ်ပူၤန့ၣ် ချၢၣ်လွံၢ်ထူၣ်ကီၢ်ရ့ၣ် လၢဒိၣ်ကီၢ်ဆၣ်အပူၤဒီး ကျဲမုၢ်လၢအမ့ၢ်နၢ်သးကွ့ ထီၣ်ဆူမုၢ်သဲးတတီၤ, ပဒဲကီဟီၣ်ကဝီၤဒီး ထီၣ်ဆူဆီထံဟီၣ်ကဝီၤတတီၤ, ကျဲမုၢ်ဝဲန့ၣ်သ့ၣ်တဖၣ်န့ၣ် တၢ်ဒုးတၢ်ယၤကဲထီၣ်အသးအိၣ်ဝဲကိးမုၢ်နံၤဒဲး ဃၣ်ဃၣ်စ့ၢ်ကီးအဂ့ၢ် လီၢ်ကဝီၤပှၤဘၣ်မူဘၣ်ဒါစံးဝဲဒၣ်န့ၣ်လီၤ. ဒ်န့ၣ်အသိးလၢဒိၣ်ကီၢ်ဆၣ်ဟီၣ်ကဝီၤအပူၤ ဖဲအပူၤကွံာ်လါယနူၤအါရံၤ 6 သီအနံၤန့ၣ်စ့ၢ်ကီး ပယီၤသုးခီၣ်သုးရ့ၣ် ခလရ 288 အပှၤခံဂၤဟဲဟ့ၣ်လီၤအသးလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ်ခွံအအိၣ် ဃုာ်ဒီးတၢ်စုကဝဲၤသ့ၣ်တဖၣ်အဂ့ၢ် ချၢၣ်လွံၢ်ထူၣ်ကီၢ်ရ့ၣ်လၢဒိၣ်ကီၢ်ဆၣ် အပှၤကတိၤတၢ်ပၢ စံးဘၣ် KIC တၢ်ကစီၣ်န့ၣ်လီၤ. တနံၤအံၤတၢ်ကစီၣ်ဒုးကမ့ၢ်နၢ်ပှဲၤလီၤ.